လၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ ประชาไทย နီၤ, ประชาไทยန့ၣ် အကဲဝဲဒၣ် website တခါနီၤ လၢအဝဲ post လီၤဝဲဒၣ်ကီၢ်ပယီၤအဂ့ၢ်အကျိၤန့ၣ် ယံာ်ယံာ်တဘျီယံာ်ယံာ်တဘျီ, အဃိသတးဒီးန့ၣ်ဒီး တဝီညါအဝဲ post လီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီး ရခၢၣ်ကီၢ်စဲၣ်သ့ၣ်တဖၣ် အတၢ်ဂ့ၢ်တၢ်ကျိၤတနီၤနီၤ, အဃိသတးန့ၣ်ဒီး ယကဒုးသ့ၣ်ညါတံၤသကိးသ့ၣ်တဖၣ်, အဝဲအတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမဟါတနံၤနီၤ ဖဲ 23 တၢ 2022 နီၤ, တၢ်ကစီၣ်ခိၣ်တီတဲဝဲဒၣ်လၢယိၤကျိာ် อดีต สส พม่า เผย กองทัพอารากันปกครองรัฐยะไข่ สองในสามแล้ว တဲဝဲဒၣ်လၢအပူၤကွံာ်ဘျီၣ်ကရူၢ်တဂၤ, ပယီၤဘျီၣ်ကရူၢ်တဂၤ ပာ်ဖျါထီၣ်ဝဲဒၣ်လၢခဲခါအံၤန့ၣ် ရခၢၣ်အသုးမုၢ်ဒိၣ်န့ၣ် ပၢတၢ်လၢရခၢၣ်အကီၢ်စဲၣ်ပူၤန့ၣ် ခံပူၤလၢသၢပူၤအကျါန့ၣ်လီၤ. အခီပညီကီၢ်စဲၣ်တဘ့ၣ်အံၤန့ၣ် မ့ၢ်နီၤလီၤသၢက့န့ၣ် ရခၢၣ်အသုးပၢဝဲဒၣ်န့ၣ်ခံက့လံ, အိၣ်တ့ၢ်က့ၤထဲတက့လီၤ. ပာ်တ့ၢ်ဃာ်ဝဲဒၣ် တမ့ၢ်ပာ်တ့ၢ်ဃာ်ဘၣ် အခီပညီန့ၣ်ဒီး ပၢဝဲဒၣ်တန့ၢ်လၢာ်လၢာ်ဆ့ဆ့ဒံးဘၣ် အိၣ်တ့ၢ်က့ၤထဲတက့လီၤနီၤ, လၢ ကဲက့ၤဝဲဒၣ်လၢပယီၤအတၢ်အံးထွဲကွၢ်ထွဲအပူၤဒံး တဲဝဲဒၣ်ဒ်န့ၣ်, တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, တၢ်ကစီၣ်သန့ RFA ပာ်ဖျါထီၣ်ဝဲဒၣ်လၢ ပယီၤအဘျီၣ်ကရူၢ်လီၢ်လံၤတဂၤနီၤ, ပယီၤအဘျီၣ်ကရူၢ်လီၢ်လံၤတဂၤ ပာ်ဖျါဝဲဒၣ်ဒ်အံၤ မင်းအောင်လှိုင် ဒီးအပှၤလၢဟံးဆူၣ်တၢ်စိတၢ်ကမီၤသ့ၣ်တဖၣ်န့ၣ် ခဲခါအံၤန့ၣ် မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် မ့ၢ်အသ့ၣ်ညါလီၤသးက့ဧါ သးတသ့ၣ်ညါဘၣ်, ဘၣ်ဆၣ်နာ်က့ဒီးလၢတၢ်မ့ၢ်တၢ်တီန့ၣ် ခဲခါအံၤန့ၣ် လၢရခၢၣ်ကီၢ်စဲၣ်အပူၤန့ၣ် တဲဝဲဒၣ်လၢ ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် ပၢတၢ်လၢခံပူၤအကျါလၢသၢပူၤန့ၣ် ပၢဝဲဒၣ်န့ၢ်လံ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်လၢလီၤသးမုာ်နီၤ လၢပှၤရခၢၣ်သ့ၣ်တဖၣ်အဂီၢ် ဖးဒိၣ်ညါနီၤ, ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်အိၣ်ဒီးခိၣ်နၢ်နီၤ အိၣ်ဒီးသိၣ်ဒူလၢအဂံၢ်ဆူၣ်ဘါဆူၣ်နီၤ တၢ်ဖံးတၢ်မၤန့ၣ် လဲၤထီၣ်လဲၤထီဝဲဒၣ်န့ၣ်လီၤ. မ့ၢ်တုၤလၢနပၢန့ၢ်ခံပူၤလၢသၢပူၤအကျါန့ၣ်ဒီး ယဆိကမိၣ်သးလၢ နပယီၤသုးဒီးခွဲးဟူးကြီ အနၢ်ကုဒီးကဘူၣ်လၢတၢ်လီၢ်ဘၣ်တတီၤတီၤလီၤ. လၢတၢ်လီၢ်ကိးတီၤဒဲးဒီးခွဲးဟူးဝဲဒၣ်တဘူၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢ အတၢ်န့ၣ် အဂံၢ်ဘါ ယဆိကမိၣ်သးဘၣ်ဒီးတလၢပှဲၤလၢၤဘၣ်ဒီး ပတဲကသ့ကီးလီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဖဲ 23 တၢ 2022 နီၤ, 23 တၢ 2022 န့ၣ် တဲဝဲဒၣ်လၢဆၢကတီၢ်ခဲခါအံၤန့ၣ် ဆၢကတီၢ်ခဲခါအံၤန့ၣ် အဝဲရခၢၣ်အသုးသ့ၣ်တဖၣ်န့ၣ် လၢရခၢၣ်အကီၢ်စဲၣ်ပူၤန့ၣ် အသုဝဲသ့ၣ်တဖၣ် ပၢဝဲဒၣ်တၢ်န့ၢ် အါန့ၢ်ဒံးဖးဖီလံနီၤ. အဆၢကတီၢ်ခဲခါအံၤဒၣ်လဲာ်န့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ပတုာ်တၢ်ခးဒီးပယီၤသုးမုၢ်ဒိၣ်န့ၣ်လီၤ. ဒီးတဲဝဲဒၣ်ဒ်အံၤ ပှၤသဝီဖိ လၢအအိၣ်ဝဲဒၣ်လၢရခၢၣ်ကီၢ်စဲၣ်သ့ၣ်တဖၣ်န့ၣ် ခဲခါအံၤန့ၣ် လၢအပူၤကွံာ်န့ၣ် အသုဝဲသ့ၣ်တဖၣ်ဂီၤခီမ့ၢ်ဂ့ၤ ဟါခီမ့ၢ်ဂ့ၤန့ၣ် ကဘၣ်သးဝံၣ်ဝဲဒၣ်ပယီၤအနီၣ်တယၢ်တၢ်သးဝံၣ် လၢကၠိလၢကီၢ်လၢပဒိၣ်ပပှၢ်အရူ ဘၣ်ဆၣ်သနာ်က့ခဲခါအံၤ တဲဝဲဒၣ် ပှၤကလုာ်ဒူၣ်သ့ၣ်တဖၣ်န့ၣ် သးဝံၣ်က့ၤအနီၢ်ကစၢ် အနီၣ်တယၢ်တၢ်သးဝံၣ်န့ၣ်လီၤ. ယိၤတဲဝဲဒၣ်လၢ ร้องเพลงชาติของกลุ่มชาติพันธุ์ แทนเพลงชาติของพม่า အဝဲန့ၣ်လီၤတံၢ်ကျးကလးလီၤ. ပှၤတသးဝံၣ်ပယီၤနီၣ်တယၢ်တၢ်သးဝံၣ်လၢၤဘၣ်. ပှၤသးဝံၣ်က့ၤဝဲဒၣ်လၢပှၤကလုာ် ပှၤနီၢ်ကစၢ်ကလုာ်အတၢ်သးဝံၣ်န့ၣ်လီၤ. ဒ်သိးဒီးပတၢ်ပၢဟီၣ်ကဝီၤ လၢ ပသုးက့တၢ ခံသၢ လွံၢ်ယဲၢ် ဃု နွံ သ့ၣ်တဖၣ်ပူၤန့ၣ် ပသးဝံၣ် ယပှၤကလုာ်ယဲၢ်ဧၢ လၢဂီၤခီထံၣ်လၢဟါခီထံၣ် လၢကၠိလၢကီၢ်ပူၤ အဃိသတးဒီး လၢရခၢၣ်တကပၤန့ၣ် တဲဝဲဒၣ်ပှၤသးဝံၣ်ဝဲဒၣ်ခဲခါအံၤန့ၣ် ခံပူၤလၢသၢပူၤအကျါလံ. အဃိသတးဒီးန့ၣ် တဲဝဲဒၣ်လၢ ပကထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဝဲဒၣ်ပာ်ဖျါထီၣ်ကဒါက့ၤဝဲဒၣ်ဒ်အံၤ ပှၤလၢအမၤတၢ်ကစီၣ်သ့ၣ်တဖၣ်ဒီး အဝဲဒၣ်သံကွၢ်သံဒိးဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ် အဝဲပယီၤပှၤကတိၤတၢ်ပၢတဂၤ အဝဲဒၣ်ကတိၤပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢယိၤကျိာ် တဲဝဲဒၣ်လၢယိၤကျိာ်န့ၣ်ဒ်အံၤ, กองทัพพม่าสนิทกับกองทัพอารากัน ไม่ได้เป็นศัตรูกันแต่อย่างใด แต่ภาคพื้นระบุยังมีการเตือนประชาชนให้ใช้สารรัฐบาลพม่า และแจ้งการเคลื่อนไหวของกองทัพอารากัน ส่วนผู้บัญชาการกองกำลังอารากันพูดในงานต่างๆ ว่าต้องการทวงคืนอำนาจอธิปไตยให้รัฐยะไข่ ပယီၤပှၤကတိၤတၢ်ပၢန့ၣ် တဲဝဲဒၣ်လၢ ခါခါအံၤန့ၣ် ပဝဲဒၣ်ပယီၤသုးမုၢ်ဒိၣ် ဒီးရခၢၣ်သုးသ့ၣ်တဖၣ်န့ၣ် ပတကဲဒုၣ်ဒါလိာ်သးလၢၤဘၣ်, ပတကဲဒုၣ်ဒါလိာ်သးဘၣ်. ဘၣ်ဆၣ်သနာ်က့ ပှၤတနီၤနီၤလၢအနၢ်ဂ့ၤသ့ၣ်တဖၣ်န့ၣ် နၢ်ဟူဘၣ်ဝဲဒၣ် ပယီၤဒုးအထးခိၣ်တဲဝဲဒၣ်လၢတကဲဒုၣ်ဒါဘၣ် ဘၣ်ဆၣ်သနာ်က့ဒီး ဟ့ၣ်ပလီၢ်ဝဲဒၣ် ခွါဧၢ, နမ့ၢ်လဲၤထီၣ်ရူထီၣ်တ့တမံၤဂ့ၤတလါဂ့ၤန့ၣ် နတဘၣ်လဲၤထီၣ်လၢရခၢၣ် တၢ်ပၢတၢ်ပြးသ့ၣ်တဖၣ် စံၣ်ညီၣ်ကွီၢ်ဘၣ်, နကဘၣ်ဟဲထီၣ်လၢပယီၤသုးပဒိၣ် အစံၣ်ညီၣ်ကွီၢ်အတၢ်ပၢန့ၣ်လီၤ. တခါဒ် အဝဲဃ့ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် သုမ့ၢ်ထံၣ်တၢ်လီၤတိၢ်တၢ်လီၤဆီဘၣ်ထွဲဘၣ်ဃးလိာ်သးဒီးရခၢၣ်သုးအတၢ်ဟူးတၢ်ဂဲၤန့ၣ် သုကဘၣ်တဲဘၣ် မင်းအောင်လှိုင် အသုးမုၢ်ဒိၣ်န့ၣ်လီၤ. မ့ၢ်ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢရခၢၣ်အသုးမုၢ်သံၣ်ဘိ အခိၣ်အနၢ်သ့ၣ်တဖၣ်န့ၣ် ဖဲတၢ်ဆၢကတီၢ်မ့ၢ်အိၣ်လၢလဲၤထီၣ်ကတိၤဘၣ်တၢ်လၢတၢ်ဖီခိၣ် လၢမိၢ်လၢပှဲၤတဘျီလၢ်လၢ်န့ၣ် အဝဲအတၢ်ကတိၤန့ၣ် ဟဲထီၣ်တလီၢ်လီၢ်လၢတဲဝဲဒၣ် ကီၣ်ကး ဆၢမုၢ်လၢ် ဂုာ်ကျဲးစၢးဝဲဒၣ်လၢ ကမၤန့ၢ်က့ၤဝဲဒၣ် ပှၤရခၢၣ်ဖိသ့ၣ်တဖၣ်အတၢ်သဘျ့န့ၣ်လီၤ. အဝဲန့ၣ်ကဲခိၣ်ကဲနၢ်န့ၣ် ကဘၣ်မ့ၢ်ကန့ၣ်မ့ၢ်နီၤ. အဝဲန့ၣ်လၢပှၤရခၢၣ်ဖိကျါ လၢတၢ်လီၢ်ဖဲလဲၣ်လၢအသုဝဲသ့ၣ်တဖၣ်လဲၤဘၣ်ဝဲဒၣ်န့ၣ် ကတိၤဝဲဒၣ်ကန့ၣ်ဒူဒူန့ၣ်လီၤ. ဝံၤဘျီန့ၣ် ရခၢၣ်အသုးမုၢ်ဒိၣ်န့ၣ် စးထီၣ်ဝဲဒၣ်အသးလၢယိၤနံၣ် 2552, 52, 62, 63, 64, 65, 13 နံၣ်ဒံးလီၤမ့ၢ်တၢ်အံၤနီၤ. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် စးထီၣ်ပာ်ဖှိၣ်ရိဖှိၣ်အသးန့ၣ်လၢအပူၤကွံာ် 13 နံၣ် ပှဲၤဒီးတၢ်ဆီၣ်လီၤသူၣ်ဆီၣ်လီၤသး ယိၤတဲဝဲဒၣ်လၢ เริ่มต้นอย่างถ่อมตัว အသုဝဲသ့ၣ်တဖၣ်န့ၣ် စးထီၣ်ဝဲဒၣ် ကရၢကရိထီၣ်ဝဲဒၣ်တၢ်ဟူးတၢ်ဂဲၤန့ၣ် လၢ 13 နံၣ်ဖဲအပူၤကွံာ် ဘၣ်ဆၣ်သနာ်က့ တၢ်ကစီၣ်ကွဲးဝဲဒၣ်လၢ ရခၢၣ်အသုးမုၢ်န့ၣ် မ့ၢ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤတဖုစ့ၢ်ကီး လၢအိၣ်ဒီးအဂံၢ်အဘါဆူၣ်မးလၢကီၢ်ပယီၤပူၤန့ၣ်လီၤ. အဝဲအံၤန့ၣ်ဂ့ၤဂ့ၤလၢပကဘၣ်ကွၢ်လိကဒါက့ၤအဂီၢ် ဝံၤဘျီန့ၣ် โดยกองกำลังดังกล่าวต่อสู้กับรัฐบาลทหารพม่ามาตลอด ก่อนที่จะกล้ำกลืนยอมรับการเจรจาหยุดยิงในปี 2563 လၢအသုဝဲသ့ၣ်တဖၣ်ကရၢကရိထီၣ်သးဝံၤအလီၢ်ခံန့ၣ်ဒီး တဲဝဲဒၣ်လၢ တပျံၤလိာ်သးဒီးပယီၤသုးန့ၣ် ဒီးယုၢ်ယံာ်လီၤခးလိာ်သးဒီးပယီၤသုးန့ၣ် နၤခးယၤခး နၤခးယၤခး ဒီးဖဲအပူၤကွံာ် 2 နံၣ်န့ၣ် 63, 64, 65 ဖဲတနံၣ်ဘျဲၣ်ခံနံၣ်အပူၤကွံာ်န့ၣ်ဒီး အဝဲဒၣ် ပကတဲတ့ၢ်မးလၢပယီၤသုးန့ၣ်ဒီး မၤရခၢၣ်တနၢၤနၢၤ အဃိသတးန့ၣ် ပယီၤသုးနာ်က့ပှၢ်ကနၣ်ဝဲဒၣ်တၢ်အံၤ မ့ၢ်မၤဖးထီဖးယွဲဒီးကတၢၢ်ကတၢၢ်တသ့လၢၤဘၣ်. အဝဲမၤသကိးဝဲဒၣ်တၢ်မုာ်တၢ်ခုၣ် ဒီးပယီၤသုး အဃိ ဝံသးစူၤဒီးရခၢၣ်အသုး ဒီးလၢခံဘျီန့ၣ် အသုဝဲခံဖုန့ၣ် တၢ်ခးလိာ်သးတအိၣ်လၢၤဘၣ်န့ၣ်လီၤ. ဘၣ်ဆၣ်နာ်က့ဒီးန့ၣ် နၢဃိထီၣ်တဘျီဒံး တခးလိာ်သးဘၣ် ဘၣ်ဆၣ်နာ်က့ နၢဃိထီၣ်ချုးတဘျီဒံးဖဲအပူၤကွံာ် ဝံၤဘျီန့ၣ် အဝဲဒၣ်ဖဲပယီၤသုးဟံးဆူၣ်ဝဲဒၣ်တၢ်စိတၢ်ကမီၤဖဲလါ February ထီၣ်တသီ ဖဲမဟိတနံၣ်န့ၣ် ကထီၣ်ဘးဝဲဒၣ်တနံၣ်လီၤ. မ့ၢ်ဘၣ်ကွၢ်ကဒါက့ၤလၢရခၢၣ်ကီၢ်စဲၣ်တကပၤန့ၣ် တဲဝဲဒၣ်လၢ တၢ်ဆူၣ်မဲာ်က့ၤမဲာ် တၢ်ထီဒုၣ်ထီဒါပယီၤသုးသ့ၣ်တဖၣ်ဒီး တထဲသိးတုၤသိးဒီးတၢ်လီၢ်အဂုၤအဂၤလၢကီၢ်ပယီၤအပူၤဘၣ်. ကဟဲသးဝဲဒၣ်ခီဖျိလၢ အဝဲရခၢၣ်န့ၣ် အသုဝဲတအိၣ်ထဲသုးတဖုဘၣ်, အသုဝဲအိၣ်စ့ၢ်ကီးဒီး ပှၤလၢဟူးဂဲၤဝဲဒၣ်လၢထံဂ့ၢ်ကီၢ်ဂ့ၢ်တကပၤ နုာ်လီၤခီၣ်ရ့အသး လၢပယီၤကီၢ်ဘျီၣ်ဒိၣ်အပူၤ ဒီးတနီၤနီၤဘၣ်တၢ်ဃုထၢအီၤစ့ၢ်ကီး ကဲထီၣ်ဘၣ်ဘျီၣ်ကရူၢ်နၤဧၢ. အဃိသတးဒီးန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်န့ၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်စ့ၢ်ကီးလီၤ. ဟဲက့ၤပၢဘၣ်တၢ်လၢ အခီပညီန့ၣ်ဒီး တုၤမ့ၢ်လၢနနုာ်လီၤခီၣ်ရ့သးဘျီန့ၣ်ဒီး ပကတဲတ့ၢ်မးလၢပှၤဃုထၢနၤအါဘျီန့ၣ် လီၢ်ကဝီၤလၢနနုာ်လီၤခီၣ်ရ့သးန့ၣ် က့ၤပၢဘၣ်က့ၤဝဲဒၣ်လီၤ, က့ၤကွၢ်ထွဲဘၣ်က့ၤဝဲဒၣ်လီၤ. အဃိသတးဒီးန့ၣ်ဒီး မ့ၢ်ကဟဲသးလၢတၢ်ဂ့ၢ်တခါန့ၣ်ခီ တဲတဘၣ်ဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် မၤတွဲဝဲဒၣ်လီၤ ထံဂ့ၢ်ကီၢ်ဂ့ၢ်တကပၤ ဒီးတၢ်ဒုးသုးဒုးသံၣ်တကပၤ ဒုးလဲၤတွဲဝဲဒၣ်ထဲသိးတုၤသိးလီၤ. တဖုထံဖုထီဘၣ်, လၢသုးတကပၤနာ်က့ဆူၣ်ဆူၣ်လီၤ, လၢထံဂ့ၢ်ကီၢ်ဂ့ၢ်တကပၤနာ်က့န့ၣ် ဂုာ်ကျဲးစၢးဆူၣ်ဆူၣ်စ့ၢ်ကီးလီၤ. မၤဝဲဒၣ်လၢတၢ်သူၣ်အ့ၣ်တဲာ်သးအ့ၣ်တဲာ်လီၤ. တမ့ၢ်လၢကဲထီၣ်ဘၣ်ဘျီန့ၣ် ပယီၤကွံာ်နးဒ့လဲၤပိာ်ပယီၤခံဒံးပနၢ်တမ့ၢ်ဘၣ်. ခီပညီန့ၣ် လၢအသုးဝဲသ့ၣ်တဖၣ် အထံကီၢ်ဒီးပှၤကလုာ်အဂီၢ်န့ၣ် ဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ကဲ, ပှၤရခၢၣ်ဖိတဂၤပာ်ဖျါထီၣ်ဝဲဒၣ်ဒ်အံၤ, မ့ၢ်ဝဲဒၣ်လၢစီၤထိတၢ်တဂၤန့ၣ် အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်မယီအူ လၢရခၢၣ်အကီၢ်စဲၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒီး ပယီၤအ RFA သ့ၣ်တဖၣ်န့ၣ်ဒ်အံၤ, တဲဝဲဒၣ်လၢအပူၤကွံာ်န့ၣ် ပကထံၣ်လၢရခၢၣ်ကီၢ်စဲၣ်ပူၤန့ၣ် ပခိၣ်ပနၢ်ဒၣ်လဲာ်န့ၣ် တဲဝဲဒၣ် ဘၣ်ဒိကနၣ်ထဲပယီၤသုး ပယီၤပဒိၣ်သ့ၣ်တဖၣ်န့ၣ် အတၢ်နဲၣ်လီၤလီၤ. ဖဲန့ၣ်အခါန့ၣ် အသုးဝဲသ့ၣ်တဖၣ်န့ၣ် တအိၣ်ဒီးအတၢ်ထံၣ် တအိၣ်ဒီးအတၢ်စူၢ်တၢ်နာ်ဒၣ်ဝဲ ခီပညီလဲၤဒၣ်ဝဲဒ်သိးဒီးအဖီတၢၣ်တအိၣ်ဘၣ် တဲဝဲဒၣ်. တအိၣ်ဘၣ် ကွၢ်ဖဲပယီၤပဒိၣ်မ့ၢ်နဲၣ်လီၤတၢ်တခါခါဒီး မၤပိာ်ထွဲဝဲဒၣ်လီၤ တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ ယပှၤဧၢ တဲဝဲဒၣ်. ဖဲအပူၤကွံာ်န့ၣ် တဲဝဲ ဖဲအပူၤကွံာ်န့ၣ် အသုးဝဲသ့ၣ်တဖၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်ဒီးရခၢၣ် အဝဲဒၣ်ပှၤဂဲၤထံဂ့ၢ်ကီၢ်ဂ့ၢ်သ့ၣ်တဖၣ်န့ၣ် ဖဲအပူၤကွံာ် 2 နံၣ် 3 နံၣ်န့ၣ် စီၤထိတဲဝဲဒၣ်သးကမၢကမၣ်ဘၣ်မၤသးသးလီၤ. ဘၣ်မနုၤအဃိသတးလဲၣ် တဲဝဲခါခါအံၤန့ၣ် ပဝဲဒၣ်ပှၤရခၢၣ်ဖိ ပခိၣ်ပနၢ်သ့ၣ်တဖၣ်န့ၣ် ထံၣ်က့ၤအနီၢ်ကစၢ်ကျဲလံ, ပလၢၢ်ဘၣ်က့ၤအနီၢ်ကစၢ်ကျဲလံ, ပိာ်က့ၤအကစၢ်ကျဲလံ တဲဝဲဒၣ်. တမ့ၢ်လၢဟးပိာ်ပယီၤခံအီပီအီပီဒ်သိးလၢညါလၢၤဘၣ်. အဃိသတးန့ၣ် တဲဝဲဒၣ်ခါခါအံၤန့ၣ် ခီဖျိလၢတဲဝဲဒၣ်ပဂံၢ်ပဘါအိၣ်ထီၣ် ပခိၣ်ပနၢ်သ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤဒိၣ်ထီၣ် အဃိသတးဒီးန့ၣ် အဝဲန့ၣ် ပဝဲဒၣ်ပသးခုဒိၣ်မး တဲဝဲဒၣ် လၢပခိၣ်ပနၢ်သ့ၣ်တဖၣ်န့ၣ် လဲၤက့ၤလၢအကစၢ်ကျဲ, မၤက့ၤလၢအကစၢ်ကျဲ, တပိာ်ပယီၤခံဒံးထွံၣ်ဒံးကျီၢ်ဒံးပနၢ်လၢၤဘၣ် တဲဝဲဒၣ်ဒ်န့ၣ်. ကနၣ်ဖးမုာ်ညါတၢ်တခါအံၤ အဃိသတးန့ၣ်ဒီး အဝဲဒၣ်ဘျီၣ်ကရူၢ်လီၢ်လံၤဖဲယယၢၤထီၣ်အီၤဖဲမကၢၢ်တဂၤန့ၣ် အဝဲဒၣ်အမံၤဝဲဒၣ်လၢထိဝိ ထိဝိတဂၤအံၤန့ၣ် အပူၤကွံာ်န့ၣ် တဲဝဲဒၣ်မ့ၢ်ဝဲကီၢ်ပယီၤဘျီၣ်ကရူၢ် အိၣ်ဝဲဒၣ်လၢဝ့ၢ်န့ၣ် ကၠီၣ်တီ အဝဲပာ်ဖျါထီၣ်ဝဲဒၣ်ဒီးပယီၤ RFA အတၢ်ကစီၣ် တဲဝဲဒၣ်လၢယိၤကျိာ်ကွဲးဝဲဒၣ်ဒ်အံၤ ปัจจุบันเริ่มมีความชัดเจนขึ้นสำหรับผู้อาศัยอยู่ในรัฐยะไข่ว่าพวกเขาต้องการชะตากรรมของตนเองด้วยการกำหนดด้วยมือของเราเอง အဝဲန့ၣ်ဒ်သိးဒီး တၢ်ကတိၤလၢပပှၤကလုာ်ကတိၤဝဲဒၣ်န့ၣ်လီၤ. တဲဝဲဒၣ်ခါခါအံၤန့ၣ် ပထံၣ်ဘၣ်လၢပှၤရခၢၣ်ဖိသ့ၣ်တဖၣ်န့ၣ် တဲဝဲဒၣ်ကစံၣ်ညီၣ်တီနံၣ် အဘူၣ်အတီၢ်ဒၣ်ဝဲ လၢအကစၢ်စုၣ်န့ၣ်လီၤ. အခီပညီန့ၣ် တဆၢမုၢ်လၢ်လၢခွါပယီၤ ကဟဲစံၣ်ညီၣ်ပီတ့ ကဟဲဒိၣ်စိလၢအသုဝဲသ့ၣ်တဖၣ်လၢၤဘၣ်. တကးဒံးဘၣ်န့ၣ် တဲဝဲဒၣ်လၢယိၤကျိာ်ဒ်အံၤ เราพบว่าประชาชนที่นี่ยอมรับแนวคิดเรื่องการเสริมความเข้มแข็งให้กับความเชื่อทางการเมืองแบบนี้มากขึ้นเรื่อยๆ ความคิดแบบนี้พบได้ในคนส่วนใหญ่ တဲဝဲဒၣ်ခါခါအံၤန့ၣ် ပှၤသ့ၣ်တဖၣ်တၢ်စူၢ်တၢ်နာ်ဘၣ်ထွဲဘၣ်ဃးဒီးလၢထံဂ့ၢ်ကီၢ်ဂ့ၢ်တဖၣ်န့ၣ် အါထီၣ်ဝဲဒၣ်ရုၢ်ရုၢ် အခီပညီစးထီၣ်သးစဲ ဘၣ်ထွဲဘၣ်ဃးလိာ်သးဒီးထံကီၢ်တၢ်ဟူးတၢ်ဂဲၤ ပထံၣ်ဘၣ်လၢပှၤအါဂၤအကျါလံ. အခီပညီန့ၣ် လၢသဝီတဖျၢၣ်အပူၤန့ၣ်ဒီး ပှၤမ့ၢ်အိၣ်ဂၤ 100 န့ၣ် အဂၤ 65 အဂၤ 70 န့ၣ် အိၣ်ဒီးတၢ်ထံၣ်ဒ်န့ၣ်လံ. အဃိသတးဒီးန့ၣ် တဲဝဲဒၣ် เราเห็นความมั่นใจอย่างมากว่าเราสามารถบรรลุเป้าหมายทางการเมืองที่เราปรารถนาได้ด้วยองค์กรแห่งชาติที่เข้มแข็ง တဲဝဲဒၣ်လၢပနာ်သပှၢ်လၢ ပတၢ်ဂဲၤတၢ်နုာ်လီၤထံဂ့ၢ်ကီၢ်ဂ့ၢ် ပပှၤသ့ၣ်တဖၣ်အိၣ်ဒီးတၢ်ဂုာ်ကျဲးစၢးဆူၣ်ဆူၣ်န့ၣ် နာ်သပှၢ်လၢ တၢ်ကဲထီၣ်ပာ်ထီၣ်ကဘၣ်အိၣ်ဝဲဒၣ်န့ၣ်လီၤ. ဒီးတဲဝဲဒၣ်ဆူမဲာ်ညါဒ်အံၤ ဖဲလၢတၢ်ပတုာ်တၢ်ခး ระหว่างการหยุดยิง กลุ่มกองกำลังอาระกันได้ควบคุมกลไกการปกครองของรัฐยะไข่ไปเรียบร้อยแล้ว တဲဝဲဒၣ်လၢဖဲတၢ်ပတုာ်တၢ်ခးဒီးပယီၤသုးအဆၢကတီၢ်ခါန့ၣ် မ့မ့ၢ်တၢ်သွဲၣ်တၢ်ကဲတခါခါန့ၣ် ဘၣ်ဃးဒီးပၢပြးအတၢ်သွဲၣ်တၢ်ကဲန့ၣ် ခါခါအံၤန့ၣ် တဲဝဲဒၣ် နုာ်လီၤက့ၤဝဲဒၣ်လၢ ရခၢၣ်ပှၤဘၣ်မူဘၣ်ဒါသ့ၣ်တဖၣ်အစုပူၤခဲလၢာ်ခဲဆ့လံ. နခွါပယီၤသ့ၣ်တဖၣ်န့ၣ် အတၢ်သွဲၣ်တၢ်ကဲတအိၣ်လၢၤဘၣ် အိၣ်တ့ၢ်ထဲ နလိၣ်ဘၣ်ကးခီၣ်ပၢ်တဟဲကးခီၣ်ပၢ်လီၤ. နလိၣ်ဘၣ်ထးချံၣ်ဒီး ဟဲက့ၤဒီဘ့ၣ်ဒီက့ၤဒီခီကကန့ၣ်န့ၣ်လီၤ. အသွဲၣ်ကဲလၢအကိာ်ပူၤသ့ၣ်တဖၣ်န့ၣ် တဲဝဲဒၣ် ရခၢၣ်ပှၤဘၣ်မူဘၣ်ဒါ ရခၢၣ်ပှၤဂဲၤထံဂ့ၢ်ကီၢ်ဂ့ၢ်သ့ၣ်တဖၣ်န့ၣ် မၤန့ၢ်ကွံာ်ဝဲဒၣ်လၢာ်လၢာ်ဆ့ဆ့လံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကနၣ်ဖးမုာ်ညါန့ၣ် အိၣ်ဒံးဖးထီညါတဲဘၣ်ကဲလၢာ်လံ တၢ်အံၤတပျ့ၤတပျ့ၤဒုး ကဘၣ်လၢဒီနၣ်ရံၣ်ညါဘၣ်ဒီး အဝဲန့ၣ်ဒီးပကတဲတ့ၢ်မးလၢ တၢ်ကစီၣ်အကံၢ်အလဲသ့ၣ်တဖၣ်န့ၣ်ဒီး အမၤသးဒ်န့ၣ်လီၤ. အမၤသးဒ်န့ၣ်လီၤ. အဃိသတးန့ၣ်ဒီး ပကဘၣ်ခိးကွၢ်ကဒါက့ၤဒံး, ပကဘၣ်ခိးကွၢ်ကဒါက့ၤဒံး အသုဝဲသ့ၣ်တဖၣ်န့ၣ် မ့ၢ်ကဟူးကဂဲၤက့ၤဝဲဒၣ်ဒ်လဲၣ်, ဘၣ်ထွဲဘၣ်ဃးလိာ်သးဒီး ရခၢၣ်ကီၢ်စဲၣ်, မ့ၢ်ဝဲဒၣ် အသုဝဲသ့ၣ်တဖၣ်တၢ်ဟူးတၢ်ဂဲၤလၢ ပကဘၣ်ကွၢ်လိအသုဝဲသ့ၣ်တဖၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ประชาไทย အတၢ်ကစီၣ်လၢယဟံးန့ၢ် ဒီးယဒုးသ့ၣ်ညါကဒါက့ၤတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.